လၢအဂ့ၤကဒီးတဘျီဒီး ဂီၤမီၢ်တကိး ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်ကစီၣ်တခါအံၤလီၤဆီဒီးလီၤနံၤဘၣ်ပှၤက့ၤနၤ, အဝဲဒၣ်ဘၣ်ဃးလၢကီၢ်ကၠီၣ်တဲၣ်ဒီး Cambodia ဖီၣ်လီၤက့ၤအသး အဝဲတမ့ၢ်လၢကျိချံမျိာ်သၣ်, တမ့ၢ်လၢပှၤသုးဖိသံၣ်ဖိဘၣ်နၤ ဒီပုၢ်ဝဲၢ်သ့ၣ်ဧၢ, ကနၣ်ပၠးကွၢ်ယကဖးဂ့ၤဒီပုၢ်ဝဲၢ်လၢအခိၣ်တီတစဲးဖိနီၤ, တဲဝဲဒၣ်အခိၣ်တီလၢ Thairath Online ပာ်လီၤဝဲဒၣ် လၢတနံၤညါ 4 နၣ်ရံၣ်ပူၤကွံာ် ကွဲးလီၤဝဲဒၣ် กลุ่มผู้วิเศษลงพื้นที่บ้านหนองจาน ร่วมกันทำพิธีเปิดฟ้า ปัดเป่า และป้องกัน หลังก่อนหน้านี้มีกลุ่มหมอผีกัมพูชาทำพิธีผากลางป่า လၢအဖီလာ်န့ၣ် ကွဲးကဒီးဝဲဒၣ် ขมาวาดไทยผนึกกำลังสู้หมอผีกัมพูชา ร่ายอาคมปกป้องประเทศ ပှၤနကနၣ် အဝဲဒၣ်ပှၤတဒူၣ်အံၤ ပှၤအူဒၣ်သ့မး ပကတဲမးအံၤ ကိးဝဲဒၣ်လၢ จอมขมาวาด အဝဲအိၣ်ဒီးအပှၤဟ့ၣ်ဂံၢ်ဟ့ၣ်ဘါအီၤက့ၤ, လၢကျါန့ၣ် ပာ်တၢ်ကီၤလၤတဂၤ မ့ၢ်ကီၤလၤဝါ မ့ၢ်ကီၤလၤဖဲလဲၣ်တကလုာ်လဲၣ်ဒုးတသ့ၣ်ညါဘၣ်. ဒီးစံးဝဲဒၣ်လၢပှၤလီၤဆီလီၤလိၢ်လီၤလးတဖု ပာ်ဖှိၣ်ထီၣ်လီၤအသး ဟဲလီၤဝဲဒၣ်လၢနီၣ်ကၠါလၢ จังหวัดสระแก้ว န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်သုး လၢအအိၣ်လၢတၢ်မဲာ်ညါ ဒီးထုးထီၣ်ဝဲအတၢ်အူတၢ်ပီသ့ၣ်တဖၣ် အိးထီၣ်ဝဲ ဟီၣ်ခိၣ်ဒီးမူခိၣ်တဲဝဲ, အိးထီၣ်ဝဲဟီၣ်ခိၣ်ဒီးမူခိၣ် ခီဖျိကဃ့ဝဲဒၣ်တၢ်ထံတၢ်တီသ့ၣ်ညါဘၣ်. အတၢ်အူဒီးကိးဝဲဒၣ် ขมาวาดไทย ဒီး ပှၤတဒူၣ်န့ၣ် အမံၤမ့ၢ်အိၣ်လၢ ขมาวาด တဘျီဃီန့ၣ် ပှၤအူတၢ်သ့ ပှၤမၤတၢ်သ့တဘျုးမံၤညါ ဒီးလၢာ်ဃုာ်ဒီးတၢ်လိၣ်လိၣ်တၢ်သ့ လၢအပူၤကွံာ်န့ၣ် ပှၤပျံၤဝဲဒၣ် Cambodia လၢ အမ့ၢ်တၢ်လိၣ်တၢ်အူန့ၣ် အဆူၣ်ကတၢၢ်လၢ Cambodia အကီၢ်, ဒီးပှၤသုးဖိလၢအသံတဂၤန့ၣ် ပှၤတနီၤနီၤနာ်ဝဲဒၣ်လၢ Cambodia လိၣ်သံအီၤ ဘၣ်မတၤဒ်လဲၣ်, လဲၤကတိၤဝဲတၢ်ဒီး တၢ်ပိာ်မုၣ်အိၣ်တဂၤ, ပှၤပိာ်မုၣ်တဂၤညါအိၣ်ထီၣ်လံဒီး ပှၤတနီၤနာ်ဝဲဒၣ်ဟးက့ၤဒီး အကသါတသ့ဘၣ် ဒီးကူးလီၤလၢအသွံၣ် ခးလီၤလၢအသွံၣ်ဒီးလဲၤတၢ်ဆါဟံၣ်, ဘၣ်ဆၣ်သနာ်က့ ဟးက့ၤအိၣ်က့ၤလၢတၢ်မဲာ်ညါတဘျီဃီဒီး တနံၤခံနံၤဒီးအသးသမူဟးထီၣ်ဝဲမး. အဝဲန့ၣ် ဘၣ်တၢ်စံၣ်ဃဲၤအီၤတၢ်လီၤ. အနီၢ်ကီၢ်န့ၣ် အမ့ၢ်ဝဲဒၣ်တၢ်ဒုးလိာ်သးလၢ psychology ခီလီၤလီၤ. ခါအံၤန့ၣ် နတၢ်အူတၢ်လိၣ်တဖၣ်အံၤန့ၣ် မၤမ့ၢ်သ့ တဘၢဘၢခီၣ်ညါဒီး ပကတဲမး တမ့ၢ်လၢပယီၢ်တံၢ် ပတနာ်ဘၣ်လၢကဲဆီးတမ့ၢ်က့ဘၣ်နၤ အအိၣ် ကၠီၣ်တဲၣ်ကိးဝဲ มนต์ดำ အိၣ်ဒၣ်ခီ, Cambodia န့ၣ် သ့ဒၣ်ခီ, ဘၣ်ဆၣ်သနာ်က့နီၤ ပှၤမၤဝဲမ့ၢ်သ့ဒီး ယဆိကမိၣ်ပှၤကွၢ် ပှၤခိၣ်ပှၤနၢ်မ့ၢ်တမုာ်ဘၣ် လိၣ်သံဝဲရၤလံ အူသံဝဲရၤလံ. လၢကၤဖူဆါကီၢ်န့ၣ် အမံၤဒိၣ်သၣ်တုၤလၢအဝဲသ့ၣ်ဆွံထီၣ်ဝဲခိၣ်သူ တၢ်ညၣ်တၢ်ဘ့ၣ်ဒီးထးပနံၣ် လၢပှၤသးပှၤဟၢဖၢပူၤသ့, အဝဲဒၣ်န့ၣ် မ့တမ့ၢ်သ့ၣ်ညါဘၣ်, ပနၢ်ဟူ တၢ်စံၣ်ဃဲၤဒီး story မတၤစံးဝဲဒၣ်လီၤ. ဘၣ်ဆၣ်သနာ်က့ တၢ်တနံၤညါအံၤ ပှၤလၢအသ့တၢ်အူတၢ်ပီသ့ၣ်တဖၣ်လၢကီၢ်ကၠီၣ်တဲၣ်န့ၣ် ပာ်ဖှိၣ်ထီၣ်သးတဂၤဂၤလၢအကကဲအံသံးတနီၤ, တနီၤနီၤ ကစံးတယါတနီၤနီၤ ကဂ့ၢ်တၢ်အူသ့ၣ်တဖၣ်န့ၣ် လဲၤဖှိၣ်ဝဲဒၣ်လၢဘၣ်နီၣ်ကၠၣ် လၢစးကဲအီၤန့ၣ် ဟ့ၣ်ဂံၢ်ဘါသုးဝံၤဒီး အဝဲဒၣ်မၤဝဲဒၣ်ကၠီၣ်တဲၣ်ကိးဝဲ พิธี တၢ်ရဲၣ်တၢ်ကျဲၤလၢကဒီသဒၢဝဲကီၢ်ကၠီၣ်တဲၣ် ဒ်သိးလၢ Cambodia တၢ်အူသ့ၣ်တဖၣ်န့ၣ် သုတဘၣ်အဝဲပှၤသုးဖိလၢအိၣ်လၢတၢ်မဲာ်ညါတဂ့ၤ. ဒ်န့ၣ်မး ဘၣ်မနုၤလၢပူၤကွံာ်န့ၣ် တဘျီတကးဘၣ် ခံဘျီသၢဘျီလံ ကၤဖူဆါအပှၤအူတၢ်သ့သ့ၣ်တဖၣ်န့ၣ် ဟဲမၤဝဲဒၣ်ကၠီထီၣ်ဝဲဒၣ်ယိၤအနီၣ်တယါဒွဲၣ်ထီၣ်ဝဲဒၣ်ဒီး မ့ၣ်အူဒီးပာ်တရံးဝဲဒၣ် ဒီးအူဝဲဟံးန့ၢ်ပှၤတၢ်ဂီၤတၢ်ဖှီၣ်လၢအကွၢ်ဝဲတမုာ်ဘၣ်သ့ၣ်တဖၣ်န့ၣ် အတၢ်ဘၣ်သံနီတဂၤလီၤန့ၣ် သနာ်က့သ့ၣ်ဂ့ၤ တၢ်ဒီသဒၢမ့ၢ်ဂ့ၤ အိၣ်လၢတၢ်စူၢ်တၢ်နာ် ကၠီၣ်တဲၣ်ကိးဝဲ ไม่เชื่ออย่าลบหลู่ တနာ်ဘၣ်နာ်က့တဘၣ်ပာ်ဆံးတဂ့ၤ. နတၢ်ဒီသဒၢမ့ၢ်ဂ့ၤ, တၢ်ထံတၢ်တီမ့ၢ်အိၣ်ဒီးနၤ နကပူၤဖျဲး, ဘၣ်တဘၣ်ကဘၣ်က့ၤလၢနပျဲၢ်သ့. ပှၤတဒူၣ်အံၤဟဲဝဲဒၣ်ကီၢ်ကၠီၣ်တဲၣ်အပှၤအူတၢ်သ့, အူတၢ်သမူတၢ်သ့ဒီး တၢ်မုၢ်ဃၢ်ခိၣ်သ့ၣ်တဖၣ် ဟဲ ဖီၣ်ဆၢက့ၤဝဲဒၣ် ကါဖူဆါအတၢ်မုၢ်ဃၢ်ခိၣ် လၢအဝဲဒၣ်ဟဲဒုးဝဲဒၣ် ယိၤသုးမုၢ်ဒိၣ်လၢတၢ်မဲာ်ညါလၢတၢ်အူန့ၣ်လီၤ. OK ပကလဲၤလၢမဲာ်ညါတစဲးဒီး တဲဝဲဒၣ်သရၣ်ဖးဒိၣ်မဲၣ် အတၢ်မဲၣ် ပာ်ဖျါထီၣ်ဝဲဒၣ် ပအိၣ်ဒီးပတၢ်ဆီ ပတၢ်ပာ်လီၤသးဂၢၢ်ဂၢၢ်ကျၢၤကျၢၤလၢပကထီဒါ ပကဒီသဒၢကီၢ်ကၠီၣ်တဲၣ် ဒီးပထံပကီၢ်ဃံးဃီၣ်ဒီးကျဲၤမုၢ်ဆူန့ၣ်လီၤ. အဝဲတကပၤမ့ၢ်သူအတၢ်အူလၢအသူမ့ၢ်ဂ့ၤ, အတဂ့ၤဘၣ်မ့ၢ်ဂ့ၤ, တဘၣ်တၢ်နီတမံၤဘၣ်. ပဝဲဒၣ်အံၤ ပဖီၣ်လီၤစုတဖှဲးညါအံၤ ပနၢ်သပှၢ်တၢၢ်လၢ ပကထီဒါအဝဲသ့ၣ်န့ၣ်လီၤ. ဒ်သိးလၢ ပှၤသုးဖိသ့ၣ်တဖၣ် သုတကဲထီၣ်တၢ်လီၤပျံၤလီၤဖုးအဂီၢ်တဂ့ၤ, တဲဝဲဒၣ် တၢ်အူတၢ်ပီ วิชาอาคม လၢပမၤလိဘၣ်သ့ၣ်တဖၣ်န့ၣ် ပကဆၢထၢၣ်ဂၢၢ်ဂၢၢ်ကျၢၤကျၢၤ ပတသုးပခံဘၣ် ပတပျံၤ ကါဖူဆါဘၣ် Cambodia ဘၣ်, ဒီးမ့ၢ်မၤဝဲဆူၣ် ပကမၤဆူၣ်စ့ၢ်ကီးန့ၣ်လီၤ. အဝဲဒၣ်အံၤ အခိၣ်နၢ်တဂၤ သရၣ်ဖးဒိၣ်လၢခၢၣ်စးတဂၤ ကိးဝဲဒၣ် อาจารย์แมน နီၤ, ဒီးမ့မ့ၢ်လၢ อาจารย์ต้น ตรีศูนย์ န့ၣ် တဲဝဲဒၣ်နီၤ တဲဝဲဒၣ်လၢအကလုၢ် ဃံးဃီၣ်ဒီးကျဲၤမုၢ်ဆူ တဲဝဲဒၣ် ပဝဲဒၣ်ပမ့မ့ၢ်ပှၤအူတၢ်ဖိ တထံၣ် တဖှဲးလၢကီၢ်ကၠီၣ်တဲၣ်ပူၤလၢအနီၣ်ဂံၢ်စှၤဘၣ်ဆၣ်သနာ်က့ တၢ်လၢပမၤသ့ၣ်တဖၣ် ပမၤလၢပသးဒီဖျၢၣ်ညါန့ၣ်လီၤ. အဃိသတးန့ၣ် ပနာ်လၢပတၢ်အူကပူၤ ဒီးပနာ်လၢပတၢ်ပာ်ဖှိၣ်ထီၣ်သးဝဲအံၤ ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပှၤသုးဖိလၢအအိၣ်လၢတၢ်မဲာ်ညါအဂီၢ် ဒ်သိးလၢပကဒီသဒၢဝဲဒၣ် ပထံပကီၢ် ဒီးပတၢ်ဘူၣ်တၢ်ဘါဒီး ပလိၣ်ပပာ်န့ၣ်လီၤ. ကွဲးဝဲဒၣ်ဒ်န့ၣ်နီၤ ဒီပုၢ်ဝဲၢ်သ့ၣ်, သနာ်က့ကွဲးဝဲဒီး ကွဲးဝဲဖးအါညါ ယတတဲအါအါဘၣ်. တၢ်လၢ ဘၣ်နီၢ်ကၠါန့ၣ် အိၣ်ဝဲဒၣ်လၢ อำเภอโคกสูง จังหวัดสระแก้ว နီၤ. အဃိသတးန့ၣ် ပှၤသဝီဖိနာ်က့ ဟဲပာ်ဖှိၣ်ထီၣ်သးလၢ ဟဲဟ့ၣ်ဂံၢ်ဘါဝဲသရၣ်လၢအအူတၢ်ပီတၢ်သ့ၣ်တဖၣ် ဒ်သိးလၢကအူဒီသဒၢက့ၤဝဲဒၣ် တၢ်အူလၢ Cambodia အူဝဲဒၣ်ယိၤသုးလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အူသ့ၣ်တဖၣ်န့ၣ် သုတပူၤလၢၤတဂ့ၤ ကဟးဂီၤဒၣ်ဝဲလၢတၢ်ဘၢၣ်စၢၤန့ၣ် အဝဲဒၣ် ทำพิธีฟ้าดิน တဲဝဲဒၣ်နီၤ, အခီပညီ ဟီၣ်ခိၣ်ဒီးမူခိၣ်အတၢ်တီ, ဟီၣ်ခိၣ်အတၢ်တီ မူခိၣ်အတၢ်တီ, ဒုးသ့ၣ်ညါဝဲ ဃ့ဝဲဒၣ်ခွဲးဒီး ဒီသဒၢဝဲကီၢ်ကၠီၣ်တဲၣ်လၢတၢ်အူန့ၣ်လီၤ. မ့မ့ၢ်လၢကါဖူဆါဒီးမၤဝဲကလုာ်ကလုာ် မ့ၢ်လိၣ်ဝဲဧါ မ့ၢ်ဒုးဝဲဧါ သ့ၣ်ညါဘၣ် အမျိုးလၢအမျိုးဒီး တထံၣ်မး မဲထၣ်ဖးစီ ဘူးစံးဖးကျါဘၣ်တၢ်နီတမံၤက့ဘၣ်ဒီးမ့ၢ်နီၤ, နာ်က့လၢပှၤသုးဖိတဂၤအကျါလၢအဝဲ တၢ်ဆါကအိၣ်ဘၣ်သ့ၣ်နီၤ, အဃိသတးန့ၣ် ကလံၤဟဲ ကလံၤအူဘၣ်သ့ၣ်ကါတီၤ ပှၤတဲဝဲဒၣ်နီၤ, ယိၤနာ်က့အသုး ကိးဂၤဒဲးန့ၣ် အိၣ်ဒီးတၢ်ဒီသဒၢ မ့မ့ၢ် ဒီပုၢ်ဝဲၢ်ဘါသီခါ ဖဲထီၣ်တၢ်ဒုးခါဝဲကမၢခါဝဲဒၣ် သီခါလၢအလ့ၣ်ဝဲတပၤန့ၣ် ဒီးဖီၣ်တံၢ်ခါဝဲဖဲခးတၢ်ခါ မ့မ့ၢ်ပှၤဃံးဖိသ့ၣ်တဖၣ် အဝဲဘါထုကဖၣ်, မ့မ့ၢ် ชาวมุสลิมသ့ၣ်တဖၣ် အဝဲဃ့တၢ်မၤစၢၤလၢအလီၢ်စ့ၢ်ကီး အိၣ်ကလုာ်ကလုာ် လၢတၢ်ဒီသဒၢလိာ်သးန့ၣ်လီၤ. အဃိသတးန့ၣ် တၢ်ကစီၣ်ဒုးတဲဝဲဒၣ်ပှဲၤအံၤလီၤ. ဒီးလီတဘ့ၣ်သဲဒီးဒိၣ်လဲယသးအုၣ်လၢ ခီန့ၣ်စၢၤကလီၤမၢ် အဃိသတးန့ၣ် တၢ်ဂဲၤလိာ်သးန့ၣ် အိၣ်တဘျုးကလုာ် လၢ social media ဒီးလီၤဆီ ပကတဲမးတၢ်တခါအံၤဒုး သးဂ့ၢ်ပီညါတၢ်ဒုးလီၤ. ဒီးပှၤလၢအဂဲၤလိာ်ကွဲတၢ်အူတၢ်ပီဒူၣ်ဒုး အကသ့ၣ်ညါဝဲလီၤ. မ့ၢ်တနာ်ဘၣ်နာ်က့ ကၠီၣ်တဲၣ်တဲဝဲ ไม่เชื่ออย่าลบหลู่ ဒ်သိးယတဲမုၢ်ကီၢ်န့ၣ် တဘၣ်ထီဒါတဂ့ၤ ဘၣ်တဘၣ်ကဲထီၣ်သးသ့ ဘၣ်ဆၣ်နတၢ်ဂ့ၤမ့ၢ်အိၣ်တၢ်ထံတၢ်တီလၢမူခိၣ် မ့ၢ်ဒီသဒၢနၤ ပှၤအူနၤတဘၣ် ပှၤလိၣ်နၤတဘၣ်ဘၣ်နီၤ. ဘၣ်ဆၣ်သနာ်က့ ပှၤဟူးထီၣ်တဖုလၢကီၢ်ကၠီၣ်တဲၣ် ပှၤသ့တၢ်အူတဖု ဟူးထီၣ်ဒ်သိးလၢ ကပာ်ဖျါထီၣ်ဝဲတၢ်ဟ့ၣ်ဂံၢ်ဘါသုးမုၢ်ဒိၣ်ဒီး ကကဲထီၣ်ဝဲသုးမုၢ်ဒိၣ်အသးဂံၢ်ဘါစ့ၢ်ကီးဒီး ပှၤလၢထံဆၢကီၢ်ဆၢအသးဂံၢ်ဘါစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.